ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤဒံးဘၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိလၢယကတဲအီၤခါအံၤန့ၣ် ကမ့ၢ်ဝဲဒၣ်တၢ်တဲလီၤပျံၤန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် အံၣ်မ့ၤမုၣ်အမ့ၤညိၣ်န့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်တဲဝဲဒၣ်တဘျီ, သဝီဖးဒိၣ်အိၣ်ဝဲဒၣ်တဖျၢၣ်, လၢသဝီဖးဒိၣ်တဖျၢၣ်အပူၤအံၤန့ၣ် အိၣ်ဝဲဒၣ်ဒီး အံၣ်မ့ၤမုၣ်လၢအဟးဒုးအိၣ်ဖျဲၣ်ပှၤဖိ အမံၤလၢဒီးမ့ၤညိၣ်တဂၤအံၤန့ၣ်လီၤ. မုၢ်ဂၤဒီးမ့ၤညိၣ်အံၤန့ၣ်နီၤ လၢသဝီတဖျၢၣ်အပူၤအံၤန့ၣ် အဝဲမ့ၢ်ပှၤတဂၤလၢဟးဒုးအိၣ်ဖျဲၣ်လီၤပှၤဖိန့ၣ်လီၤ. အခါအံၤနာ်က့သ့ၣ်န့ၣ်နီၤ ခီဖျိလၢ မုၢ်ဂၤဒီးမ့ၤညိၣ်တဂၤ ပှၤဟဲကိးအဃိသတးဒီး အဝဲလဲၤဒုးအိၣ်ဖျဲၣ်ဝဲဒၣ်ပှၤဖိ, အဝဲလဲၤဒုးအိၣ်ဖျဲၣ်ဝဲဒၣ်ပှၤဖိအံၤန့ၣ် ဘၣ်ဝဲဒၣ်လၢ သဝီအနၢၣ်ထံးတတီၤယါဒီးနီၤ. တုၤလၢအဝဲလဲၤတုၤလၢ ပှၤမိၢ်ဒၢတဂၤအံၤအိၣ်ဘျီဒုန့ၣ်နီၤ အဝဲစးထီၣ်ဒုးအိၣ်ဖျဲၣ်ဝဲဒၣ် ပှၤမိၢ်ဒၢတဂၤအံၤဖိယါဒီး အဒုးအိၣ်ဖျဲၣ်ဝဲဒၣ်ပှၤမိၢ်ဒၢအဖိအံၤန့ၣ် တမ့ၢ်ဒုးအိၣ်ဖျဲၣ်ဝဲဒၣ်လၢ ဟံၣ်ပူၤဘၣ်မးနီၤ, အဝဲဒုးအိၣ်ဖျဲၣ်ဝဲဒၣ်လၢဟံၣ်ဖီလာ် ပကတဲယလဲၣ် ပှၤတ့ထီၣ်ဝဲဒၣ်ဒီးတၢ်ဆ့ၣ်နီၤလီၢ် ပှၤမံနီၤအိၣ်ကွဲ အိၣ်ဘှံးအိၣ်သါအလီၢ်ယါဒီးနီၤ. မ့မ့ၢ်တၢ်ကိၢ်ခါန့ၣ် ညီနုၢ်ပှၤသဝီဖိသ့ၣ်တဖၣ်န့ၣ် စံၣ်လီၤအိၣ်ဘှံးအိၣ်သါလၢဟံၣ်ဖီလာ်တကထြၢမ့ၢ်ဧါနီၤ. မုၢ်ဂၤဝီစွဲမးနီၤ မုၢ်ဂၤအံၣ်မ့ၤမုၣ်အမံၤလၢဒီးမ့ၤညိၣ်အံၤန့ၣ် ဒုးအိၣ်ဖျဲၣ်ဝဲဒၣ်ပှၤမိၢ်ဒၢတဂၤအံၤလၢဟံၣ်ဖီလာ် ခီပညီန့ၣ် တၢ်အိၣ်ဘှံးအိၣ်သါအလီၢ်န့ၣ်လီၤ. တၢ်လၢမုၢ်ဂၤ အံၣ်မ့ၤမုၣ်ဒီးမ့ၤညိၣ်တဂၤအံၤန့ၣ်နီၤ အဝဲမ့ၢ်ဟးဒုးအိၣ်ဖျဲၣ်ပှၤဖိတဘျီလၢ်လၢ်န့ၣ် အဝဲဟးကိးဝဲဒၣ်ဒီးအပျဲၢ်ခံဂၤယါဒီး အခါအံၤနာ်က့သ့ၣ်န့ၣ် အပျဲၢ်ခံဂၤအံၤန့ၣ် အတၢ်ဆ့ၣ်နီၤအိၣ်လၢကပၤယါဒီးနီၤ. အမ့ၢ်လိၣ်ဘၣ်တၢ်တမံၤမံၤဟီဒုန့ၣ် အမၢဝဲဒၣ်အပျဲၢ်မုၣ်ခံဂၤယါဒီး ဖဲလၢပှၤမိၢ်ဒၢတဂၤအံၤအိၣ်ဖျဲၣ်အဆၢကတီၢ်န့ၣ်နီၤ အိၣ်ဖျဲၣ်အဖိဆၢကတီၢ်န့ၣ် အဝၤတအိၣ်လၢအဃၢၤဘၣ်. ဘၣ်မနုၤဃိလဲၣ်န့ၣ်နီၤ မုၢ်ဂၤအံၣ်မ့ၤမုၣ်ဒီးမ့ၤညိၣ်အံၤန့ၣ် မၢဝဲဒၣ် ပှၤမိၢ်ဒၢတဂၤအံၤအဝၤလဲၤပှ့ၤတၢ်မးနီၤ. ခီပညီန့ၣ် အမါန့ၣ်အိၣ်ဖျဲၣ်မ့ၢ်ဝံၤန့ၣ် ကလိၣ်ဘၣ်မနုၤဒုမနုၤဒုယါဒီးနီၤ အဃိသတးန့ၣ် မၢဝဲဒၣ် ပှၤမိၢ်ဒၢတဂၤအံၤအဝၤအံၤန့ၣ်နီၤ လဲၤပှ့ၤဝဲဒၣ်တၢ်လၢအရ့ဒိၣ်သ့ၣ်တဖၣ်န့ၣ်လီၤ. ဖိဒိၣ်မုၣ်, ဆူ ဆူဘ့ၣ်နၤ ကဖျိးထီၣ်လီၤ. ဖိဒိၣ်မုၣ် ထဲးဂံၢ်ထဲးဘါ, ကဟးထီၣ်လီၤ. အ့ ကိၢ်သးဂ့ၤဖျိးထီၣ်လံ. ဆူမ့ၢ်နၤ, ဆူမ့ၢ်နၤတၢ်ဖိဒိၣ်မုၣ်. အိၣ်တကၠိၢ်ဖိဘျီဒုန့ၣ်နီၤ ဖိသၣ်ဟီၣ်သီၣ်ထီၣ်ဝဲဒၣ်ငွဲငွဲဒီးနီၤ ဖိသၣ်တဂၤအံၤ အိၣ်ဖျဲၣ်လီၤဘၣ်ဝဲဒၣ်လၢဘျ့ဘျ့ဆှီဆှီန့ၣ်လီၤ. ဖဲန့ၣ် မုၢ်ဂၤအံၣ်မ့ၤမုၣ်ဒီးမ့ၤညိၣ်အံၤန့ၣ် ကၠီထီၣ်ဝဲဒၣ်ဖိသၣ်တဂၤအံၤလၢအစုလိၤန့ၣ်လီၤ. အံၣ်မ့ၤမုၣ်မုၢ်ဂၤဒီးမ့ၤညိၣ်အံၤ ကၠီထီၣ်ဝဲဒၣ်ဖိသၣ်ဂီၤက့လ့ဖိတဂၤအံၤလၢအစုလိၤဝံၤဘျီဒုန့ၣ်နီၤ အံၣ်မ့ၤမုၣ်မုၢ်ဂၤဒီးမ့ၤညိၣ်ဒီး အပျဲၢ်မုၣ်ခံဂၤအံၤန့ၣ် အဝဲသ့ၣ်ကွၢ်လီၤသးမဲာ်ဘျီဒုန့ၣ်နီၤ အဝဲသ့ၣ်နံၤခူသူၣ်ထီၣ်ဝဲဒၣ်ဒီး နံၤကမှံထီၣ်ဝဲဒၣ်န့ၣ်လီၤ. ဖိသၣ်အမိၢ်လၢအအိၣ်ဖျဲၣ်လီၤအဖိဝံၤခါအံၤတဂၤအံၤနာ်က့သ့ၣ်န့ၣ်နီၤ မိာ်ထီၣ်အခိၣ်ဒီး ဟးကွၢ်အီပီအီရီၤဝဲဒၣ် အံၣ်မ့ၤမုၣ်ဒီးမ့ၤညိၣ်ဒီးအပျဲၢ်မုၣ်ခံဂၤအံၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ဖိသၣ်အမိၢ်လၢအအိၣ်ဖျဲၣ်လီၤဖိသၣ်အခါအံၤတဂၤအံၤနာ်က့သ့ၣ်န့ၣ် မၤသးဒ်သိးဒီးတၢ်တဆူးတဆါဘၣ်အီၤနီတမံၤလၢၤဘၣ်ဒီး အဝဲကွၢ်အီပီအီရီၤဝဲဒၣ် အံၣ်မ့ၤမုၣ်ဒီးမ့ၤညိၣ်ဒီးအပျဲၢ်မုၣ်ခံဂၤအံၤန့ၣ်လီၤ. အိၣ်တကၠိၢ်ဖိဘျီဒုန့ၣ်နီၤ အံၣ်မ့ၤမုၣ်မုၢ်ဂၤဒီးမ့ၤညိၣ်တဂၤအံၤ အခိၣ်သၣ်ဃံအကိာ်ဘိအခီၣ်ထံးန့ၣ်နီၤ ဟဲကပီၤထီၣ်ဒီးလီၤဂာ်ကၢ်သိးဒီး အတဲာ်ထီၣ်တထံၣ်ဃီန့ၣ်နီၤ အခိၣ်သၣ်ဃံသ့ၣ်တဖၣ်အံၤနီၤ ဖျိးထီၣ်ဘျီဒုန့ၣ်နီၤ အခိၣ်သၣ်ဃံတဖျၢၣ်အံၤမးနီၤ အတၢ်ဖျိးထီၣ်ဘျီဒုန့ၣ် လၢပကတဲယလဲၣ်လၢဟၢဖၢဘူးအသူၣ်အပှ့ၤအကဖုအကလ့ၣ်အကမီသ့ၣ်တဖၣ်န့ၣ်နီၤ လီၤကစဲၤဝဲဒၣ်ဒီး အခိၣ်သၣ်ဃံတဖျၢၣ်အံၤနီၤ ယူၤထီၣ်ဝဲဒၣ်လၢတၢ်ဖီခိၣ်န့ၣ်လီၤ. အပျဲၢ်မုၣ်လၢအဟးမၤစၢၤအီၤတၢ်ခံဂၤအံၤနာ်က့သ့ၣ်န့ၣ်နီၤ အခိၣ်သၣ်ဃံသ့ၣ်တဖၣ်န့ၣ်နီၤ လၢအကိာ်ဘိခီၣ်ထံးန့ၣ် ဟဲကပီၤထီၣ်ဘျီဒုန့ၣ် အတၢ်ဖျိးထီၣ်လၢတၢ်ချၢဘျီဒုန့ၣ်နီၤ လီၤကစၢ်လီၤကစဲၤပၣ်ဃုာ်ဝဲဒၣ်ဒီးအသူၣ်အပှ့ၤအကဖုသ့ၣ်တဖၣ်ဘျီဒုန့ၣ် အခိၣ်သၣ်ဃံသ့ၣ်တဖၣ်အံၤ ယူၤထီၣ်ဝဲဒၣ်လၢတၢ်ဖီခိၣ်ဘျီဒုန့ၣ်နီၤ အံၣ်မ့ၤမုၣ်မုၢ်ဂၤဒီးမ့ၤညိၣ်အခိၣ်သၣ်ဃံ ဒီးအပျဲၢ်မုၣ်ခံဂၤအံၤအခိၣ်သၣ်ဃံနီၤ ခိၣ်သၣ်ဃံသၢဖျၢၣ်အံၤနီၤ အပှ့ၤကဖုသ့ၣ်တဖၣ်လီၤကစၢ်လီၤကစဲၤဒီး ခိၣ်သၣ်ဃံသၢဖျၢၣ်အံၤန့ၣ်နီၤ ဟဲယူၤဃီၤဝဲဒၣ်လၢ ဖိသၣ်အိၣ်ဖျဲၣ်လီၤသီဂီၤက့လ့တဂၤအံၤအဃၢၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ လီၤလီၤဆီဆီ ဖိသၣ်မိၢ်လၢအိၣ်ဖျဲၣ်လီၤအဖိဝံၤသီသီတဂၤအံၤနာ်က့သ့ၣ်န့ၣ်နီၤ အခိၣ်သၣ်ဃံအကိာ်ဘိတဲာ်ထီၣ်တထံၣ်ဃီန့ၣ်နီၤ ကိာ်ဘိကပီၤထီၣ်ဒီးခိၣ်သၣ်ဃံဖျိးထီၣ်ဘျီဒုန့ၣ်နီၤ ပာ်ဝဲဒၣ်ဒီးသူၣ်ပှ့ၤကဖုလီၤဒုန့ၣ် ခိၣ်သၣ်ဃံတဖျၢၣ်အံၤ ယူၤထီၣ်ဝဲဒၣ်လၢမူခိၣ်ကၢ်သိးဒီး အံၣ်မ့ၤမုၣ်မုၢ်အါဒီးမ့ၤညိးဒီးအပျဲၢ်သ့ၣ်တဖၣ်န့ၣ်လီၤ. စးထီၣ်ဖဲန့ၣ် တၢ်နါမုၣ်အခိၣ်သၣ်ဃံလွံၢ်ဖျၢၣ်အံၤန့ၣ် လဲၤဘူးလီၤဘူးလီၤဝဲဒၣ်လၢဖိသၣ်အိၣ်ဖျဲၣ်လီၤသီဂီၤက့လ့တဂၤအံၤအကပၤဘျီဒုန့ၣ်နီၤ တၢ်နါမုၣ်အခိၣ်သၣ်ဃံလွံၢ်ဖျၢၣ်အံၤန့ၣ် စးထီၣ်အီၣ်ဝဲဒၣ်ဖိသၣ်အိၣ်ဖျဲၣ်လီၤသီဂီၤက့လ့အံၤန့ၣ်လီၤ. တၢ်ကဲထီၣ်သးတၢ်မၤသးသ့ၣ်တဖၣ်အံၤန့ၣ်နီၤ ဖဲလၢပှၤမိၢ်ဒၢတဂၤအံၤ အဝၤလဲၤပှ့ၤဒၣ်ဝံၤဟးက့ၤထံၣ်ချုးဝဲတထံၣ်န့ၣ် ဟါ ဟါ ပြူၢ်ကလၤ ပြူၢ်ကလၤ ကစၢ်ကျီဘီ ယဖိ ယဖိ မါဧၢ မါ မါ မနုၤဒုးကဲထီၣ်သးလဲၣ် ယမါ မ့ၢ်ဝဲနဂၤ မဲာ်ကျိၣ်နါကျိၣ်ဒီး အီၣ်ပံၣ်အီပီဒီးလီၤကမၢကမၣ်ဝဲဒၣ်ဒိၣ်မး. မ့ၢ်ဝဲနဂၤ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီးနီၤ အဝဲကြီကဒါထၢထီၣ်ဝဲဒၣ်နီၣ်လဲၤတကုာ်ဒီး လဲၤတဖိဝၢ်လီၤဝဲဒၣ်လၢ တၢ်နါမုၣ်လွံၢ်ဒုအံၤအိၣ်န့ၣ်လီၤ. တၢ်နါမုၣ်အခိၣ်သၣ်ဃံလွံၢ်ဖျၢၣ်အံၤအိၣ်န့ၣ်လီၤ. မ့ၢ်ဝဲနဂၤနီၤ အဝဲကွၢ်တၢ်ဒီး အဝဲထံၣ်တၢ်သ့ၣ်တဖၣ်အံၤန့ၣ် ကွၢ်တလီၤ ကွၢ်မးတဘူၣ် ကွၢ်သးတတိၤလၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲကဲပၢ်ဒီတဂၤညါဒီး အဝဲထံၣ်ဝဲဒၣ်အဖိအိၣ်ဖျဲၣ်လီၤဂီၤက့လ့နီၤ တၢ်နါမုၣ်သ့ၣ်တဖၣ်အီၣ်ဖှိၣ်ဝဲဒၣ်အဖိအံၤအဃိသတးဒီးနီၤ ဒ်အမ့ၢ်ပၢ်တဂၤအသိးန့ၣ်နီၤ မ့ၢ်ဝဲနဂၤ လဲၤစံၣ်ဃီၤဝဲဒၣ်လၢအဖိအိၣ်ဘျီဒုန့ၣ်နီၤ ကြီကဒါတီၢ်ဝဲဒၣ်တၢ်နါမုၣ်အခိၣ်သၣ်ဃံ အလီၤကစဲၤဒီးအပှ့ၤသ့ၣ်တဖၣ်အံၤယါဒီးနီၤ တီၢ်ဖျိးဝဲဒၣ်ခိၣ်သၣ်ဃံသ့ၣ်တဖၣ်အံၤ တီၢ် ခိၣ်သၣ်ဃံဒုအံၤဖျိးလၢကလံၤကျါ ဝံၤဘျီဒုန့ၣ် ဟးက့ၤယူၤဒီး ဟးက့ၤဖ့ၣ်ထုးတၢ်ဒီး အဝဲတီၢ်ဖျိးလၢန့ၣ်တဖျၢၣ် လၢအဝဲတဖျၢၣ်ဟးက့ၤကဒါဒီး ဖဲလၢအဝဲတီၢ်ဖျိးဝဲဒၣ်တၢ်နါမုၣ်ခိၣ်သၣ်ဃံသ့ၣ်တဖၣ်အံၤအဆၢကတီၢ်န့ၣ်နီၤ အဝဲယၤထီၣ်စုဒီးအဝဲကတီၢ်လီၤဝဲဒၣ်ခိၣ်သၣ်ဃံလၢအဂၤတဖျၢၣ်ယါဒီးနီၤ ဘၣ်ဆၣ်သနာ်က့ အဝဲကွၢ်ထံကွၢ်ဆးဝဲဒၣ်တၢ်နါမုၣ်ခိၣ်သၣ်ဃံတဖျၢၣ်အံၤန့ၣ် ဘၣ်လၢအမါခိၣ်သၣ်ဃံအီၤနီၤ အဃိသတးန့ၣ် အဝဲဒၣ်အကၠီၣ်ထံသးယါဒီးနီၤ ဘၣ်မနုၤဃိလၢယမါတဂၤအံၤ ဘၣ်ကဲထီၣ်လၢတၢ်နါမုၣ်လဲၣ်နီၤ မ့ၢ်မတဂၤ မၤကဲထီၣ်အီၤလဲၣ်ယါဒီးနီၤ အဝဲကၠီၣ်ထံသးဒီးနီၤ အဝဲတယာ်ထံတၢ်တဘၣ်လၢၤဘၣ်. ဘၣ်ဆၣ်သနာ်က့အမါအံၤန့ၣ်နီၤ တမ့ၢ်အမါလၢအပူၤကွံာ် အမါလၢညါတဂၤလၢၤဘၣ်. အမါတဂၤအံၤန့ၣ် ကဲထီၣ်ဝဲဒၣ်တၢ်နါဒီး တၢ်နါနုာ်လီၤပူဂီၤလံတမ့ၢ်ဧါနီၤ. အဃိသတးန့ၣ် မ့ၢ်ဝဲနဂၤ သူၣ်ဘၣ်ဒိသးဘၣ်ဒိဒီး စံးဝဲဒၣ်အမါတၢ်နါအံၤသ့ၣ်န့ၣ်နီၤ အမါန့ၣ်တကျၢၤလၢၤဘၣ်. ကရီဂုာ်အ့ၣ်ဝဲဒၣ်ဖိသၣ်ဖိဂီၤက့လ့တဂၤအံၤန့ၣ်လီၤနီၤ. အဃိသတးန့ၣ် မ့ၢ်ဝဲန့ၣ် ထုးထီၣ်ကွံာ်တၢ်သ့ၣ်တဖၣ်အံၤလၢခိၣ်နူာ်ဝံၤဘျီဒုန့ၣ်နီၤ တီၢ်ဝဲဒၣ်အမါခိၣ်သၣ်ဃံလၢလၢလၢတီၢ်န့ၣ်လီၤ. ဖိသၣ်ဖိအပၢ်မ့ၢ်ဝဲနဂၤအံၤနီၤ အဝဲတီၢ်ဝဲဒၣ်တၢ်နါမုၣ်သ့ၣ်တဖၣ်အံၤ ခိၣ်သၣ်ဃံတီၢ်လၢန့ၣ်တဖျၢၣ်ဟးက့ၤ တီၢ်လၢအံၤတဖျၢၣ်ဝံၤဟးက့ၤ. အဃိသတးန့ၣ်နီၤ ယံာ်ထီၣ်ယံာ်ထီၣ်ဘျီဒုန့ၣ် မ့ၢ်ဝဲနဂၤ အဂံၢ်အဘါသ့ၣ်တဖၣ်လီၤစၢ်လံ. အဃိသတးန့ၣ်နီၤ တၢ်နါခိၣ်သၣ်ဃံသ့ၣ်တဖၣ်အံၤန့ၣ် ဖဲလၢမ့ၢ်ဝဲနဂၤအဂံၢ်ဘါလီၤစၢ်ဆၢကတီၢ်န့ၣ် အဝဲသ့ၣ်ဟဲနုာ်လီၤအ့ၣ်ဝဲဒၣ်နီၤ ကအီၣ်ဝဲဒၣ်မ့ၢ်ဝဲစ့ၢ်ကီးန့ၣ်လီၤ. တၢ်နါမုၣ်အခိၣ်သၣ်ဃံသ့ၣ်တဖၣ်အံၤနီၤ အ့ၣ်ဖှိၣ်ဝဲဒၣ်မ့ၢ်ဝဲအဃိသတးဒီး မ့ၢ်ဝဲန့ၣ် အဝဲဂုာ်ကျဲးစၢးတြီဆၢက့ၤဝဲနီၤ က့ၤမၤဆၢက့ၤဝဲဒၣ် တၢ်နါမုၣ်သ့ၣ်တဖၣ်အံၤအခိၣ်သၣ်ဃံ ဘၣ်ဆၣ်သနာ်က့န့ၣ်နီၤ မ့ၢ်ဝဲန့ၣ် အဂံၢ်ဘါ ဒ်ယံာ်ဒီးဒ်လီၤစၢ် ဒ်ယံာ်ဒီးဒ်လီၤစၢ်အဃိသတးန့ၣ်နီၤ အဝဲမၤဝဲဒၣ်တၢ်နါမုၣ်ခိၣ်သၣ်ဃံသ့ၣ်တဖၣ်အံၤတနၢၤလၢၤဘၣ်. တၢ်နါမုၣ်အခိၣ်သၣ်ဃံလွံၢ်ဖျၢၣ်အံၤန့ၣ်နီၤ အ့ၣ်ဖှိၣ်ဝဲဒၣ်မ့ၢ်ဝဲဖဲကတိၤလီၤယါဒီးနီၤ အ့ၣ်လၢစုတနီၤအ့ၣ် အ့ၣ်လၢခီၣ်တနီၤအ့ၣ် အ့ၣ်လၢအခိၣ်သၣ်ဃံတနီၤအ့ၣ် အဃိသတးဒီးနီၤ မ့ၢ်ဝဲတဂၤအံၤ တူၢ်ဝဲတန့ၢ်လၢၤဘၣ်. အလိၤဒီတဂၤညါန့ၣ် သွံၣ်သ့ၣ်ထီၣ်လၢာ်လံနီၤ ဘၣ်အၢဒီးသွံၣ်ဒီတဂၤလၢာ်လံ ကိၢ်အူကိၢ်ကဖးလၢာ်လံအဃိသတးန့ၣ် မ့ၢ်ဝဲတဂၤ ကိးပသူဝဲဒၣ်ဒီးကလုၢ်ဖးဒိၣ်န့ၣ်လီၤ. မ့ၢ်ဝဲတဂၤ အဝဲဆိကမိၣ်ထီၣ်ဝဲဒၣ် ယၤဒုးယမ့ၢ်စဲးမၤဒၢၣ်ဒံးဒီး တဲပြဲၢ်သ့ၣ်တဖၣ်အံၤမ့ၢ်နီၤ တၢ်နါမုၣ်ခိၣ်သၣ်ဃံသ့ၣ်တဖၣ်အံၤဒုး ယကသံလိာ်ဖဲအံၤလီၤနီၤ တမ့ၢ်လၢယကပူၤဖျဲးဒီး တမ့ၢ်လၢယမၤဝဲသ့ၣ်တနၢၤယ့ၢ်ဘၣ်. အဃိသတးန့ၣ်နီၤ မ့ၢ်ဝဲန့ၣ် အဝဲဆၢတဲာ်လီၤသးလၢအဝဲကစံၣ်လီၤ. အဃိသတးဒီးလၢတဖျးမဲာ်တီၢ်ပူၤန့ၣ် မ့ၢ်ဝဲတဂၤဂဲၤဆၢထၢၣ်နီၤ ထုးထီၣ်ဂံၢ်ထုးထီၣ်ဘါလီၤဒုန့ၣ် ဂဲၤဆၢထၢၣ်လီၤဒုန့ၣ် စံၣ်ဝဲဒၣ်ဖဲန့ၣ်တထံၣ်ဃီလီၤနီၤ. ဘၣ်ဆၣ်သနာ်က့ မ့မ့ၢ်လၢတၢ်နါမုၣ်အခိၣ်သၣ်ဃံလွံၢ်ဖျၢၣ်အံၤဟီဒုန့ၣ်နီၤ, လူၤပျးဝဲဒၣ်မီၤဝ့အခံဘုးဘုးန့ၣ်လီၤ. တၢ်တနၤန့ၣ် ဘၣ်ဝဲဒၣ်လၢလါပှဲၤအနၤက့နီၤ. ပှၤတဲဝဲဒၣ်လၢလါပှဲၤအနၤန့ၣ် ဘၣ်လၢတၢ်ဝံတၢ်နါတၢ်ကလၤသ့ၣ်တဖၣ် သူၣ်ခုသးခုသူၣ်ဖှံသးညီအနၤန့ၣ်လီၤ. လါအတၢ်ကပီၤနၤအံၤသ့ၣ်န့ၣ် တဲဝဲဒၣ် ကပီၤလီၤညါန့ၣ်နီၤ ကပီၤလီၤကၢ်သိးဒီးမုၢ်အတၢ်ကပီၤမးလီၤ. မီၤဝ့န့ၣ်နီၤ အဝဲဟးက့ၤစံၣ်နုာ်ဝဲဒၣ်လၢသဝီကိးပူၤဘျီဒုန့ၣ်နီၤ အဝဲဟးက့ၤစံၣ်တုၤဃီၤဝဲဒၣ်လၢအကစၢ်ဟံၣ်အမဲာ်ညါန့ၣ်လီၤ. မ့မ့ၢ်လၢတၢ်နါမုၣ်အခိၣ်သၣ်ဃံသ့ၣ်တဖၣ်အံၤဟီဒုန့ၣ်နီၤ တပျဲပူၤဝဲဒၣ်မီၤဝ့နီတစဲးဘၣ်. လူၤပျးဝဲဒၣ်မီၤဝ့ခံလၢဘိးဘိးဘျီဒုန့ၣ်နီၤ လူၤအ့ၣ်ထုးဝဲဒၣ်အီၤန့ၣ်လီၤ. မီၤဝ့န့ၣ် ဂုာ်ကျဲးစၢးစံၣ်ဝဲဒၣ်တဲာ်သူၣ်တဲာ်သးဘျီဒုန့ၣ်နီၤ အခါအံၤ အဝဲစံၣ်ဒၣ်အံၤန့ၣ် တုၤလီၤလၢသဝီပူၤဘျီဒုန့ၣ် ဘူးဒီးကတုၤလၢအဟံၣ်လံနီၤ အဝဲထံၣ်ကၠိဝဲဒၣ်အဟံၣ်လံ. ဟံၣ်တဖျၢၣ်အံၤန့ၣ် ကဲဝဲဒၣ် ဟံၣ်သ့ၣ်ဘၣ်ခံကထြၢမးနီၤ လၢပူၤကွံာ်လၢညါခါန့ၣ် အဝဲသ့ၣ်ဒီမိၢ်ဝၤအိၣ်ဝဲဒၣ်ယၤဒီးနီၤ ဟံၣ်တဖျၢၣ်အံၤန့ၣ် ဟံၣ်တဖျၢၣ်အံၤန့ၣ် မ့ၢ်ဝဲဒၣ်ဟံၣ်သ့ၣ်ဘၣ်ခံကထြၢဘၣ်ဆၣ်သနာ်က့န့ၣ်နီၤ တဒိၣ်တထီထဲန့ၣ်ဘၣ်. ကဲဝဲဒၣ်ဟံၣ်တကံဒံဖိယၤဒီးနီၤ ဘၣ်တၢ်သူၣ်ထီၣ်ဃာ်အီၤ. အခါအံၤန့ၣ်နီၤ မီၤဝ့တဂၤဟးက့ၤစံၣ်ဝဲဒၣ်လၢအဟံၣ်တဖျၢၣ်အံၤဘျီဒုန့ၣ်နီၤ ကရီကဒါစံၣ်နုာ်လီၤဝဲဒၣ်လၢအဟံၣ်ပူၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ်နီၤ မီၤဝ့န့ၣ် ဟးဃုကွၢ်တၢ်လၢအဟံၣ်ပူၤဒီး အဝဲထံၣ်ဝဲဒၣ်လၢအမါအကၠိၣ်နၤဧၢနီၤ. အမါတဂၤအံၤ အခိၣ်သၣ်ဃံတအိၣ်လၢၤဘၣ်နီၤ အနီၢ်ခိလိၤန့ၣ် အမိၢ်ပှၢ်လိၤန့ၣ် အခိၣ်သၣ်ဃံတအိၣ်လၢၤဘၣ်. ဒီးအဖိအီၤဒီးတအိၣ်လၢၤက့ဘၣ်. ဘျီဒုန့ၣ်နီၤ မီၤဝ့န့ၣ် ကၠီၣ်ထံသးမးနီၤ ဟါ, ယမါအကၠိၣ်ဒီး ပမုၢ်ကအိၣ်လၢသဝီနၢၣ်ထံးလၢဟံၣ်တဖျၢၣ်န့ၣ်ဟီဒီး အခါအံၤဟဲက့ၤအိၣ်လၢသဝီပူၤဟံၣ်တဖျၢၣ်အံၤဟီကလဲၣ်နီၤ. မီၤဝ့တဂၤ ကွၢ်ဝဲဒၣ်အမါကၠိၣ်ဒီး ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဘျီဒုန့ၣ်နီၤ ဖီၣ်ထီၣ်ဝဲဒၣ်အမါကၠိၣ်အံၤဒီးဟီၣ်ဝဲဒၣ်န့ၣ်လီၤ. ဖဲမုၢ်က တၢ်လၢယထံၣ်သ့ၣ်တဖၣ်န့ၣ် အနီၢ်ကီၢ်လီၤသၢနီၤ. မ့ၢ်ကန့ၣ် ယဖိဒီးယမါန့ၣ် အသံနီၢ်ကီၢ်လံသၢ, အသံနီၢ်ကီၢ်လံသၢ. ယမါဧၢ, ဖိဧၢ, မါဧၢ, တၢ်ဟဲဝံအၢရၤလဲၣ်. ဘၣ်မနုၤဃိလၢ တၢ်ဟဲဝံအအၢတခါအံၤ ဘၣ်ဟဲဃုထၢဘၣ်လၢ ယဖိဒီးယမါဘၣ်လဲၣ်. အဝဲကွၢ်ထံကွၢ်ဆးကွၢ်ဝဲဒၣ်အမါအသံကၠိၣ်အံၤန့ၣ်နီၤ, အမါအသံကၠိၣ်အံၤန့ၣ် အခိၣ်သၣ်ဃံတပၣ်ဘၣ်မးတကးဘၣ်, ဒီးသံဖၢမုၢ်ကၢလီၤဒီး နၢအုၣ်ထီၣ်ဟီလံကလဲၣ်နီၤ. နၢအုၣ်န့ၣ်မးန့ၣ် တမ့ၢ်နၢအုၣ်ယိယိဘၣ်, အတၢ်န့ၣ် နၢပိာ်ပၠးနီၢ်ဆါဒံး ထီၣ်ပိာ်ထီၣ်လံ. တၢ်လီၢ်ဃၢၤ တၢ်လၢမီၤဝ့အမါန့ၣ် လၢအအိၣ်မူဒံးခါမးနီၤ, လၢကဲထီၣ်တၢ်အ့ၣ်တီဒီးအီၤခါမးနီၤ, လၢအပူၤကွံာ်လၢညါခါန့ၣ်နီၤ, တၢ်လီၢ်ဃၢၤအမါအံၤန့ၣ် အကဲဝဲဒၣ်တၢ်နါမုၣ်ဧဲနီၤ. ဘၣ်ဆၣ်သနာ်က့မီၤဝ့န့ၣ် အဝဲတသ့ၣ်ညါဝဲဒၣ်ဘၣ်, အဝဲအဲၣ်ဘၣ်ဝဲဒၣ် ပှၤလၢသဝီပူၤတဲမးနီၤ, ပှၤတဲဟူထီၣ်သၣ်လီၤကၠိကၠိကဲးကဲးယါဒီးနီၤ, ပှၤတဲလၢ နကွၢ်န့ၢ်အီၤ, မီၤဝ့တဂၤလဲၤအဲၣ်ဘၣ်လၢ တၢ်နါမုၣ်ဧါ, တၢ်နါမုၣ်အဖိမုၣ်ယါဒီးနီၤ, ပှၤလၢဒူသဝီပူၤသ့ၣ်နၤသ့ၣ်တဲအီၤ, ဘၣ်ဆၣ်နာ်က့အဝဲတနာ်ဘၣ်. ဒီးအတၢ်အဲၣ်တီမုၣ်နာ်က့သ့ၣ်မးနီၤ, အမါအံၤနာ်က့သ့ၣ်န့ၣ် အတၢ်တဲအီၤလၢ ဖဲန့ၣ်ခါန့ၣ်မး အတၢ်တဲအီၤလၢ မ့ၢ်နနာ်အီၣ်က့ၤဧါယါဒီး ပှၤတဲတၢ်သ့ၣ်တဖၣ်န့ၣ်မးနီၤ, မီၤဝ့န့ၣ် အဝဲတနာ်အီၣ်ဘၣ်, အဝဲနာ်အီၣ်ဝဲဒၣ်အမါအတၢ်တဲအီၤလီၤယါဒီးနီၤ, ဖဲန့ၣ်ခါအီၤဒုးအတၢ်အဲၣ်တီယါဒီးနီၤ, အဝဲနာ်အီၣ်ဝဲဒၣ်အတၢ်အဲၣ်တီအတၢ်တဲအီၤလီၤနီၤ. အဃိသတးန့ၣ် ပှၤတဲအီၤအမိၢ်ပၢ်ဖံဖုသ့ၣ်တဲအီၤမးနီၤ, အဝဲလဲၤဟးအိၣ်သကိးဝဲဒၣ်အမါအံၤန့ၣ် အဝဲလဲၤ မုၢ်နၤခီမုၢ်ဆ့ဆါ အဝဲလဲၤတရံးတရံးမးမး, အဃိသတးန့ၣ် ပှၤတဲဝဲကိးဒီဒူၣ်, ဘၣ်ဆၣ်သနာ်က့န့ၣ် မီၤဝ့န့ၣ်နီၤ အဝဲအဲၣ်ဘၣ်ဝဲဒၣ် အမါတဂၤအံၤဒိၣ်ထဲလၢအဃိသတးန့ၣ်နီၤ, အဝဲကွၢ်တၢ်တဖျါတထံၣ်တၢ်နီတမံၤလၢၤဘၣ်ဒီး လီၢ်ခံကတၢၢ်လီၤဒုန့ၣ်နီၤ, အဲၣ်ဘၣ်လိာ်သးဒီးပိာ်မုၣ်ဝဲလီၤဒုန့ၣ် အဝဲထီၣ်ပှၢ်ဝဲဒၣ်န့ၣ်နီၤ. အဝဲသ့ၣ်နီၢ်ဒီမိၢ်ဝၤခံဂၤအံၤ ထီၣ်ပှၢ်ဝံၤအလီၢ်ခံတနံၣ်အဘၢၣ်စၢၤန့ၣ်နီၤ, မီၤဝ့အမါန့ၣ် ဒၢထီၣ်ယၤဒီး အတၢ်ဒၢထီၣ်တၢ်တဒၢအံၤန့ၣ်နီၤ အဝဲသ့ၣ်အဲၣ်ဝဲဒၣ်ညါနီၤ, အကစၢ်နၤအံၤသ့ၣ်န့ၣ် ပကတဲယၤလၢအမါနၤအံၤသ့ၣ်န့ၣ် ကွၢ်လီၤဒီးအဟၢဖၢန့ၣ်နီၤ တၢ်မုၢ်လၢ်အိၣ်လၢအဖိဖီခိၣ်ဒီဒူၣ်မးနီၤ, အဝၤမီၤဝ့နၤအံၤသ့ၣ်န့ၣ် တၢ်မုၢ်လၢ်အိၣ်ဝဲဒၣ်လၢအဖိဖီခိၣ်ဒီဒူၣ်ယၤဒီးနီၤ, ဘၣ်ဆၣ်သနာ်က့ တၢ်မုၢ်လၢ်သ့ၣ်တဖၣ်အံၤန့ၣ် ကဲထီၣ်က့ၤဝဲဒၣ် ကၢ်သိးတၢ်မံမီၢ်န့ၣ်လီၤနီၤ. အမါတဂၤနီၤ တၢ်သ့ၣ်ညါသ့ၣ်တဖၣ်လီၤမၢ်လီၤဒုန့ၣ်နီၤ ကဲထီၣ်ဝဲဒၣ်တၢ်နါမုၣ်တထံၣ်ဃီ ဒီးအီၣ်က့ၤဝဲဒၣ်အဖိအံၤန့ၣ်နီၤ မၤဝဲတဂၤဆိကမိၣ်တလၢာ်ဆိကမိၣ်တကၠီလၢၤဘၣ်. မၤဝဲန့ၣ်နီၤ ကွၢ်လီၤဝဲဒၣ်အမါသံကၠိၣ်အံၤဒီး ဟီၣ်ဟ့သးဝဲဒၣ်လၢအမါသံကၠိၣ်ကပၤအံၤန့ၣ်လီၤ. လၢတၢ်ချၢတကပၤန့ၣ် ပဲတြီသ့ၣ်နၤသ့ၣ်သီၣ်နီၤ ဟံၣ်ဒူၣ်သ့ၣ်သီၣ်ဒူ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 အဃိသတးန့ၣ် မၤဝဲန့ၣ် ကရီကဒါလဲၤပံးဝဲဒၣ်ပဲတြီ, ပဲတြီဖိသ့ၣ်နၤသ့ၣ်ပံးဝဲဒၣ်ဝံၤခဲလၢာ်ဘျီဒုန့ၣ် အခီၣ်သ့ၣ်လီၤစၢ်ဘျီဒုန့ၣ် အဝဲဆ့ၣ်နီၤဝဲဒၣ်လၢအဟံၣ်တၢ်နၢၣ်ထံးတတီၤဒီး အဝဲပှဲၤဒီးတၢ်သူၣ်ဆံးသးဆံးဘျီဒုန့ၣ် ဟီၣ်တခီခီဒီး အဝဲဆိကမိၣ်ထီၣ်တၢ်တခီခီယါဒီး ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢတၢ်နါမုၣ်အခိၣ်သၣ်ဃံလွံၢ်ဖျၢၣ်အံၤဟီဒုန့ၣ်နီၤ အိၣ်ခိးဝဲဒၣ်မ့ၢ်မၤဝဲတဂၤအံၤ ကဟဲက့ၤဟးထီၣ်လၢဟံၣ်ချၢစ့လဲၣ်နီၤ ကဟဲက့ၤဟးထီၣ်စ့လဲၣ်. ဘျီဒုန့ၣ်နီၤ တၢ်နါမုၣ်အခိၣ်သၣ်ဃံလွံၢ်ဖျၢၣ်အံၤန့ၣ် ဟးဆှၣ်ဝံၤဝီၤဝဲဒၣ်ဟံၣ်ခိၣ်ဟံၣ်ခံဟံၣ်ဒီတဖျၢၣ် မ့ၢ်အဝဲသ့ၣ်ကဘၣ်ဝၢ်လီၤဒ်လဲၣ်နီၤ ကဝၢ်လီၤဘၣ်ဒ်လဲၣ်န့ၣ်နီၤ တၢ်နါမုၣ်အခိၣ်သၣ်ဃံသ့ၣ်တဖၣ်အံၤ ဃုဝဲဒၣ်ကျဲလဲၤလိာ်န့ၣ်လီၤ. တၢ်နါမုၣ်အခိၣ်သၣ်ဃံသ့ၣ်တဖၣ်အံၤ ဟဲထိၣ်ထံးဝဲဒၣ် ဒီးပဲတြီတထံၣ်ထံၣ်နီၤ ဟဲထိၣ်ထံးဝဲဒၣ်ဒီးပဲတြီဖိတထံၣ်ထံၣ် မ့မ့ၢ်လၢမၤဝဲဟီဒုန့ၣ်နီၤ မ့ၢ်အကဘၣ်မၤဘၣ်ဒ်လဲၣ်ယါဒီးနီၤ လၢအံၤဟီဒုဒီးသူၣ်ဆံးသးဆံးယဲနီၤ ဖိအီၤဒီးသံ မါအီၤဒီးကဲတၢ်နါမုၣ် မါအီၤဒီးသံ မ့ၢ်ကဘၣ်မၤဘၣ်ဒ်လဲၣ်ယါဒီးနီၤ လၢတၢ်ချၢတကပၤဟီဒုန့ၣ် တၢ်နါမုၣ်ခိၣ်သၣ်ဃံသ့ၣ်တဖၣ်အံၤ ဟဲထိၣ်ထံး ခိၣ်သၣ်ဃံဒီးဟံၣ်ဒူၣ်တထံၣ်ထံၣ်ဒီးပဲတြီတထံၣ်ထံၣ် ဖဲန့ၣ်ဆၢကတီၢ်န့ၣ် မၤဝဲတဂၤ အဝဲပာ်သူၣ်ပာ်သးဘၣ်ဝဲဒၣ် တၢ်တခါမ့ၢ်နီၤ. အဝဲပာ်သူၣ်ပာ်သးတၢ်တခါအံၤဟီဒုန့ၣ် လၢအစုလိၤအံၤန့ၣ် အဝဲကၠီၤဃာ်ဝဲဒၣ်ဒီး တၢ်မ့ၢ်စံးတဖျၢၣ်ယါဒီးနီၤ. ဖဲန့ၣ် အဝဲဆံးထီၣ်ဝဲဒၣ်တၢ်မ့ၢ်စံးဘျီဒုန့ၣ်နီၤ အဝဲဆံးကပီၤထီၣ်ဝဲဒၣ်တၢ်မ့ၢ်စံးဘျီဒုန့ၣ် အဝဲနံၤကမှံထီၣ်တစဲးဘျီဒုန့ၣ်နီၤ အတၢ်ဆိကမိၣ်တၢ်ကူၣ်ဟဲနုာ်လီၤတခါ စးထီၣ်ဖဲန့ၣ် မၤဝဲန့ၣ်နီၤ အဝဲဂဲၤဆၢထၢၣ်ဘျီဒုန့ၣ် အဝဲဟံးထီၣ်ဝဲဒၣ်ယၣ်တဘ့ၣ်, ဟံးထီၣ်ဝဲဒၣ်ယၣ်ဖးဒိၣ်တဘ့ၣ်ဘျီဒုန့ၣ်နီၤ အဝဲလဲၤဃီၤဝဲဒၣ်လၢပဲတြီဖိကပၤဘျီဒုန့ၣ် အဝဲအိးထီၣ်ဝဲဒၣ်ပဲတြီဖိဘျီဒုန့ၣ်နီၤ အဝဲကွၢ်ဃီၤဒၣ်လၢတၢ်ချၢတကပၤဘျီဒုန့ၣ် အဝဲကိးပသူထီၣ်ဝဲဒၣ် တၢ်နါမုၣ်သ့ၣ်, တၢ်နါမုၣ်သ့ၣ်ဧၢ, ယအိၣ်လၢအံၤ ယအိၣ်လၢအံၤ, ဃးဃ့ဧါ တၢ်နါမုၣ်လၢအီၣ်ယဖိသ့ၣ်တဖၣ်, ဟဲသုအံၤ ဟဲအီၣ်ယၤသု, နသုအဲၣ်ဒိးအီၣ်ယၤတမ့ၢ်ဧါ, ဟဲဝၢ်လီၤလၢဟံၣ်ပူၤသု, ယကွဲမုာ်နသုလီၤ, နသုနာ်ဂ့ၤသ့ၣ်န့ၣ် ကဘၣ်သံဒ်သိးယဖိသံယမါသံလီၤ. ဖဲန့ၣ်နီၤ တၢ်နါမုၣ်ခိၣ်သၣ်ဃံလွံၢ်ဖျၢၣ်အံၤန့ၣ် ဟဲဃီၤဝဲဒၣ်လၢမၤဝဲအိၣ်တကပၤယါဒီး ဟဲသု, ဟဲဝၢ်လီၤသု, သုအိၣ်မၤမနုၤတၢ်ချၢလဲၣ်, သုဘၣ်သးအီၣ်ယၤတမ့ၢ်ဧါ, ဟဲဝၢ်လီၤသု. ဖဲန့ၣ်နီၤ တၢ်နါမုၣ်ခိၣ်သၣ်ဃံသ့ၣ်တဖၣ်အံၤနီၤ တဖိဟဲယူၤနုာ်လီၤဝဲဒၣ်လၢမၤဝဲအိးထီၣ်ပာ်ပဲတြီဖိတဘ့ၣ်အပူၤယါဒီးနီၤ တၢ်နါမုၣ်ဟဲတဖိဝၢ်လီၤတထံၣ်ဃီန့ၣ်နီၤ မၤဝဲန့ၣ် ချံးလီၤခီၣ်ဒီးစိလီၤကိၣ်ဘျီဒုန့ၣ်နီၤ တၢ်နါမုၣ်ဒွံၣ် တၢ်နါမုၣ်ခိၣ်သၣ်ဃံသ့ၣ်တဖၣ်အံၤန့ၣ်နီၤ နုာ်လီၤဝဲဒၣ်လၢ မၤဝဲအဒၢးကိးပူၤန့ၣ်လီၤနီၤ. လၢတၢ်နါမုၣ်ခိၣ်သၣ်ဃံသ့ၣ်တဖၣ်အံၤ နုာ်လီၤလၢဒၢးပူၤတထံၣ်ဃီန့ၣ်နီၤ မၤဝဲန့ၣ် ကရီကဒါလဲၤတဖိပံးဝဲဒၣ် အဟံၣ်ဒၢးကိးပူၤပဲတြီဖိလၢတၢ်ချၢတဘ့ၣ်မ့ၢ်နီၤ. ကးဘၢဝဲဒၣ်ဝံၤတထံၣ်ဃီန့ၣ်နီၤ ပံးဝဲဒၣ်ဝံၤတထံၣ်ဃီန့ၣ် အဝဲကရီကဒါ အီတလၣ်ထီၣ်ဝဲဒၣ်အယၣ်တဘ့ၣ်မ့ၢ်နီၤ ယၣ်ဖးဒိၣ်တဘ့ၣ်ဘျီဒုန့ၣ် လူၤဝၢ်ဝဲဒၣ် တၢ်နါမုၣ်ခိၣ်သၣ်ဃံဒီးယၣ်ဖးဒိၣ်တဘ့ၣ်ယါဒီးနီၤ. ဖဲန့ၣ်နီၤ လၢတဖျးမဲာ်တီၢ်ပူၤန့ၣ် တၢ်နါမုၣ်သ့ၣ်တဖၣ်အံၤနာ်ဂ့ၤသ့ၣ်န့ၣ် အဝဲသ့ၣ်ပလဲၤသးတချုးယ့ၢ်ဘၣ်နီၤ. မၤဝဲန့ၣ် ဝၢ်လီၤဝဲဒၣ်အယၣ်တထံၣ်ဃီန့ၣ်နီၤ တၢ်နါမုၣ်ခိၣ်သၣ်ဃံလွံၢ်ဖျၢၣ်အံၤန့ၣ် အဝဲဘၣ်ဝဲဒၣ်ဒီးယၣ်ဖးဒိၣ်တဘ့ၣ်ဘျီဒုန့ၣ်နီၤ အိၣ်ဝဲဒၣ်လၢယၣ်ဖးဒိၣ်တဘ့ၣ်အဖီလာ်ယါဒီးနီၤ. ဖဲန့ၣ်နီၤ မၤဝဲန့ၣ် ပကတဲဒ်လဲၣ် ဟံးန့ၢ်ဝဲဒၣ်ယၣ်ဖးဒိၣ်တဘ့ၣ်ဘျီဒုန့ၣ် ပှီၢ်လီၤ ပှီၢ်လီၤဝဲဒၣ်လၢအဟံၣ်သၣ်လၣ်ပူၤ အဒၢးကိးပူၤသၣ်လၣ်ပူၤန့ၣ်ယါဒီးနီၤ. ခီပညီန့ၣ် မၤတံၢ်ဃာ်ဝဲဒၣ်ယါဒီး မၤတံၢ်ဃာ်ဝဲဒၣ်တၢ်ခိၣ်သၣ်ဃံလွံၢ်ဖျၢၣ်အံၤယါဒီး မ့ၢ်လၢတၢ်နါမုၣ်ခိၣ်သၣ်ဃံလွံၢ်ဖျၢၣ်အံၤဟီဒုန့ၣ်နီၤ ကအဲၣ်ဒိးဟးထီၣ်လၢတၢ်ချၢန့ၣ် ဟဲတိၢ်ထီၣ်သးညါစူၤ စူၤ စူၤမ့ၢ်နီၤ. ဘျီဒုန့ၣ် ကိးပသူထီၣ်ဒီးအကလုၢ်ဖးဒိၣ်မ့ၢ်နီၤ. မၤဝဲဟီဒုန့ၣ်နီၤ အဝဲ ပကတဲယါလဲၣ် အဝဲ တသူၣ်ပိၢ်သးဝးထဲထဲန့ၣ်လၢၤဘၣ်နီၤ. ဘၣ်မနုၤဃိလဲၣ် အဝဲ သူၣ်ဆါသးဆါ သူၣ်ဘၣ်ဒိသးဘၣ်ဒိဒိၣ်မးမ့ၢ်နီၤ. တၢ်နါမုၣ်သ့ၣ်တဖၣ်အံၤ အီၣ်ဝံၤအဖိမးတကးဘၣ် အမါနၤအံၤသ့ၣ်န့ၣ် ပကတဲယါလဲၣ် ကဲပၠးတၢ်နါမုၣ်လီၤဒုန့ၣ် ဘၣ်သံပၠးက့မ့ၢ်နီၤ. မၤဝဲန့ၣ် တကြီကဒါ တကြီပဲပီတၢ်လၢၤဘၣ်နီၤ, အဝဲဟူးထီၣ်ဝဲဒၣ်ကယီကယီလီၤဒုန့ၣ်, မၤဝဲန့ၣ်နီၤ အဝဲဟံးန့ၢ်ဝဲဒၣ် ကွဲကဲနၢ်, sorry ကွဲကဲနၢ်ဝဲလဲၣ် လ့ၣ်နီၣ်အသိ ဒ်သိးပှၤနီၣ်လ့ၣ်ပှၤ ပကတဲဝဲမၤအသိတခါမုၢ်နီၤ အမ့ၢ်ဘၣ်မ့ၣ်အူန့ၣ် အကဲထီၣ်ညီက့မုၢ်, ဟံးန့ၢ်ဝဲဒၣ်တၢ်သိတခါန့ၣ်ယါဒီးနီၤ, ဟံးန့ၢ်ဝဲဒၣ်ဘျီဒုန့ၣ်နီၤ ပဲဃီၤဝဲဒၣ်လၢယါဖးဒိၣ်တဘ့ၣ်အလိၤယါဒီး မ့မ့ၢ်လၢတၢ်နါမုၣ်ခိၣ်သၣ်ဃံလွံၢ်ဖျၢၣ်အံၤဒုန့ၣ်နီၤ ဒ်သိးကဟးထီၣ်ဘၣ်လၢတၢ်ချၢအဂီၢ်န့ၣ် ကိးပသူကိးပတီၤထီၣ်ညါဒီး ကလုၢ်န့ၣ်လီၤပျံၤလီၤဖုးမးလီၤ. ခိၣ်သၣ်ဃံသ့ၣ်တဖၣ်န့ၣ် ဟဲတိၢ်ထီၣ်သး ဘၣ်ကီတံၢ်တံၢ်န့ၣ်ဘၣ်ဒီး ဘိကဖျိးထီၣ် ဘိကဖျိးထီၣ်ညါနၤ. မၤဝဲန့ၣ်နီၤ ပဲဒိးဝဲဒၣ် ယါဖးဒိၣ်တဘ့ၣ်အံၤဒီး လ့ၣ်နီၣ်သိတခါဝံၤဘျီဒုန့ၣ်နီၤ ဆံးထီၣ်ဝဲဒၣ်မ့ၢ်စံးတထံၣ်ဃီဒီး ဒွဲၣ်ကဲၤထီၣ်ဝဲဒၣ် ယါတဘ့ၣ်မးနီၤ လ့ၣ်နီၣ်သိအံၤဒီး မ့ၣ်အူန့ၣ်လီၤ. ယါတဘ့ၣ်အံၤနၤအံၤသ့ၣ်န့ၣ်နီၤ မ့ၢ်ဝဲဒၣ်ယါတဘ့ၣ်လၢအတီၢ်ယံၤ ဘျီဒုန့ၣ် ကဲပၠးဝဲဒၣ်ယါဖးဒိၣ်ယံၤအဃိသတးဒီးနီၤ ယါတဘ့ၣ်ကဲၤထီၣ်ဝဲဒၣ်ညီညီဖိဒီး မ့ၣ်အူန့ၣ်နီၤ ခုၣ်ထီၣ်ခုၣ်လံလူဝဲဒၣ်လၢ မၤဝဲအဒၢးကိးပူၤတဖျၢၣ်အံၤပူၤန့ၣ်လီၤ. ဖဲန့ၣ်နီၤ မၤဝဲန့ၣ် အိးထီၣ်ဝဲဒၣ်ယါဖးဒိၣ်တဘ့ၣ်ဘျီဒုန့ၣ် ပျဲဝဲဒၣ် တၢ်နါမုၣ်ခိၣ်သၣ်ဃံသ့ၣ်တဖၣ်အံၤ ဖျိးထီၣ်လၢတၢ်ချၢယါဒီးနီၤ ဖျိးထီၣ်တၢ်ချၢနၤအံၤ တမ့ၢ်ဟးထီၣ်လၢ အဒၢးကိးပူၤချၢဘၣ်နီၤ တၢ်နါမုၣ်ဒူၣ်အံၤန့ၣ် ကဟးထီၣ်လၢဒၢးကိးပူၤချၢဒုး ဟးထီၣ်ဝဲတသ့ဘၣ်. ဘၣ်မနုၤဃိလဲၣ်န့ၣ် ပဲတြီကိးဘ့ၣ်ဒဲးန့ၣ်နီၤ မၤဝဲန့ၣ်ပ့ၤဃာ်ဝဲဒၣ်လံ ဒီး မ့ၣ်အူန့ၣ်နီၤ ခုၣ်ထီၣ်ဘျီဒုန့ၣ် တၢ်နါမုၣ်သ့ၣ်တဖၣ်အံၤ ဟးထီၣ်လၢယၢ်ချၢန့ၣ် ဘၣ်ဆၣ်သနာ်က့န့ၣ်နီၤ အဝဲသ့ၣ်ဟးဃုဝဲဒၣ်တၢ်ပူၤမးနီၤ လၢကဟးထီၣ်မးနီၤ ဘၣ်ဆၣ်သနာ်က့ဝဲ အဝဲသ့ၣ်ဟးဃုဝဲဒၣ်တၢ်ပူၤတဘၣ်ဘၣ်နီၤ. အဃိသတးန့ၣ်နီၤ တၢ်နါမုၣ်သ့ၣ်တဖၣ်အံၤဒီး ကသါတဘျဲလၢၤဘၣ်. တၢ်နါမုၣ်သ့ၣ်တဖၣ်အံၤ ပကတဲယါလဲၣ် အဝဲသ့ၣ်ဘၣ်ဟံးဝဲဒၣ် အတၢ်သးထီၣ်သးလီၤန့ၣ်ဒီး အပသိၣ်လီၤတမ့ၢ်ဧါနီၤ. အပသိၣ်ဟီဒုန့ၣ် လီၤကစိၣ်လီၤကစဲးဒီးမ့ၣ်အူ လုၢ်ဘၣ်ပၠးဒီးမ့ၣ်အူကဲၤကိၢ်ပၠးဘျီဒုန့ၣ်နီၤ တၢ်နါမုၣ်သ့ၣ်တဖၣ်အံၤ ဒ်ယံာ်ထီၣ်ဒီး အဂံၢ်အဘါဒ်လီၤကၢ်န့ၣ်လီၤ. ဖဲန့ၣ်နီၤ နၢၤဝဲန့ၣ် ကွၢ်ထီၣ်ဝဲဒၣ်တၢ်နါမုၣ်ခိၣ်သၣ်ဃံသ့ၣ်တဖၣ်အံၤဘျီဒုန့ၣ် တဲဝဲဒၣ် ဟါ, နသုတိၢ်န့ၢ်လံဧါန့ၣ်, ဟါ, ခီဖျိလၢနသုမၤသံယဖိဒီးယမါ, ခီဖျိလၢနသုဃိန့ၣ် ယတၢ်အိၣ်မူဘၣ် အိၣ်တီၢ်က့ၤအထံၣ်ကၢ်က့ၤတဂၤလီၤ. နသုဒွးဘၣ်လံဧါ, ဟါ. တၢ်နါမုၣ်, တၢ်နါမုၣ်လၢအအၢသီသ့ၣ်ဧၢ, ယဖိ, ယဖိ, အပီၢ်ဟဲနုာ်လီၤလၢဟီၣ်ခိၣ်ချၢအခါအံၤလီၤ. ပီၢ်ဟဲကဲထီၣ်ဝဲပှၤကညီအခါအံၤလီၤန့ၣ်, နသုတၢ်နါမုၣ်ဒ်သိးနသုရဲၣ်အံၤန့ၣ် နသုတၢ်သးကညီၤတအိၣ်ဘၣ်. နသုအီၣ်, နသုအီၣ်ယဖိသးတိၤဒ့, နသုကဘၣ်သံ, နသုကဘၣ်သံ. မ့ၣ်အူကအီၣ်သံဝံၤနသုဘျီဒုန့ၣ်ဧါ, နသုကဘၣ်လီၤလၢလရာ်ပူၤကိးဂၤဒဲးလီၤ. နသုကဘၣ်လီၤလၢလရာ်ပူၤ. မၤဝဲတဂၤနီၤ ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး ပှဲၤဒီးတၢ်သူၣ်ဆါသးဆါဒီးနီၤ, တဲဝဲဒၣ်လၢဘျဲဘျဲတဲဝံၤဘျီဒုန့ၣ် လၢတဖျးမဲာ်အတီၢ်ပူၤန့ၣ် မၤဝဲတဂၤ တဖိအိးထီၣ်ဝဲဒၣ်ဒၢးကိးပူၤအပဲတြီဖိဘျီဒုန့ၣ်နီၤ ဖုလီၤဝဲဒၣ်လၢကီးလးဒ့တထံၣ်ဃီန့ၣ်လီၤ. လၢအဝဲဖုလီၤတထံၣ်ဃီန့ၣ်နီၤ အဝဲကရီကဒးလဲၤစံၣ်ဃီၤဝဲဒၣ်လၢအဟံၣ်ဖီလာ်ဒီး ဟံးန့ၢ်ဝဲဒၣ်သိပိတပိဘျီဒုန့ၣ် လူကၠိထီၣ်ဝဲဒၣ်သိပိတပိအံၤလၢ အဟံၣ်ဖီခိၣ်တကထၢလၢပဲတြီဖိအအိၣ်န့ၣ်လီၤနီၤ. တၢ်နါမုၣ်ခိၣ်သၣ်ဃံသ့ၣ်တဖၣ်န့ၣ်နီၤ ဂုာ်ကျဲးစၢးဒ်သိးဒီးကဟဲက့ၤဟးထီၣ်ဝဲဒၣ်ဖဲ ပဲတြီဖိတဆူလၢ မၤဝဲဖုလီၤအံၤဧါဒီးနီၤ ဘၣ်ဆၣ်သနာ်က့ မၤဝဲဟီဒုန့ၣ် ခိးလူထီၣ်ဝဲဒၣ်သိ မ့ၣ်အူအီၤဒီးကဲၤဒံဒိၣ်ထီၣ် ဒံဒိၣ်ထီၣ် ယံာ်ထီၣ်ယံာ်ထီၣ်ဘျီဒုန့ၣ် မ့ၣ်အူသ့ၣ်တဖၣ်အံၤကဲၤထီၣ်ဝဲဒၣ် အီၣ်ထီၣ်ဝဲဒၣ်မၤဝဲအဟံၣ်ဒီတဖျၢၣ်လၢာ်န့ၣ်လီၤ. ဖဲလၢအမါအကၠိၣ်မ့ၣ်အူအီၣ်ထီၣ်ဆၢကတီၢ်န့ၣ်နီၤ အမါကၠိၣ်လၢအအိၣ်လၢသဝီနၢၣ်ထံး အသံကၠိၣ်တကၠိၣ်န့ၣ်နၤအံၤသ့ၣ်န့ၣ်နီၤ မ့ၣ်အူကဲၤထီၣ်မ့ၣ်အူအီၣ်ဝဲဒၣ်ဒ်သိးသိးစ့ၢ်ကီးန့ၣ်လီၤ. မၤဝဲတဂၤ ကွၢ်ဝဲဒၣ်အဟံၣ်မ့ၣ်အူကဲၤထီၣ်မ့ၣ်အူအီၣ်အံၤဒီးနီၤ အကစၢ်တဂၤ သူၣ်ဘၣ်ဒိသးဘၣ်ဒိပှဲၤဒီးတၢ်လီၤဘှံးလီၤတီၤ တၢ်သူၣ်အုးသးအုးဒီးနီၤ ဆ့ၣ်နီၤဒီးကွၢ်ဝဲဒၣ်အဟံၣ်မ့ၣ်အူကဲၤထီၣ်အံၤန့ၣ်လီၤ. တဘျီဃီဖဲန့ၣ်နီၤ တၢ်နါမုၣ်အခိၣ်သၣ်ဃံသ့ၣ်တဖၣ်န့ၣ် ကိးပသူကိးပတီၤထီၣ်သီၣ်ဝဲဒၣ်လၢအဟံၣ်ပူၤဒီးနီၤ အဟံၣ်တဖျၢၣ်အံၤ မ့ၣ်အူကဲၤဒံဒိၣ်ဒံဒိၣ်ထီၣ်န့ၣ်လီၤ. မ့ၣ်အူအီၣ်ဝဲဒၣ်ဟံၣ်တဖျၢၣ်အံၤသီတနၤကျၢၤ တုၤလၢမုၢ်ဝါထီၣ်ဘျီဒုန့ၣ်နီၤ အဟံၣ်တဖျၢၣ်အံၤ မ့ၣ်အူအီၣ်ဝံၤလၢာ်ကၠီပျီဒီး အိၣ်တီၢ်ဂ့ၤဝဲဒၣ်ထဲအထူၣ်အကုာ်အကျီသ့ၣ်တဖၣ်န့ၣ်လီၤ. မၤဝဲတဂၤတုၤလၢအနီၣ်ထီၣ်သးဘျီဒုန့ၣ်နီၤ ကွၢ်ဝဲဒၣ်အဟံၣ် ကဲထီၣ်ဖးဆါ ကဲထီၣ်အကုာ်အကျီသ့ၣ်တဖၣ်အံၤဘျီဒုန့ၣ်နီၤ, မီၣ်မှ့တဂၤဃၣ်ဃီၤအသးဒီး ဟးထီၣ်ကွံာ်ဝဲဒၣ်လၢအဟံၣ်တဖျၢၣ်အံၤန့ၣ်လီၤ. တၢ်ဆၢကတီၢ်လဲၤတရံးအသး, တနံၤဘၣ်တနံၤ, တသီဘၣ်တသီ, တလါဘၣ်တလါ, တနံၣ်ဘၣ်တနံၣ်ဒီး, တၢ်ဆၢကတီၢ်ပူၤကွံာ်လၢအနံၣ် 20 အတီၢ်ပူၤန့ၣ်နီၤ, လၢသဝီတဖျၢၣ်အပူၤ, ပှၤမိၢ်ဒၢတဂၤအဟၢဖၢဆါထီၣ်ဘျီဒုန့ၣ်နီၤ, အံမ့ၤမုၣ်သ့ၣ်တဖၣ်ဟဲဒုးအိၣ်ဖျဲၣ်ဝဲဒၣ်အဖိန့ၣ်လီၤ. ဆူ, ဆူမဲာ်နၤ, တၢ်လံၤမုၣ်, ဆူမဲာ်နၤ, ကဖျိးထီၣ်လီၤ, ကဖျိးထီၣ်လီၤ. အိၣ်တကၠိၢ်ဖိဘျီဒုန့ၣ်နီၤ, ဖိသၣ်ဟီၣ်သီၣ်ထီၣ်ဝဲဒၣ်ငွဲငွဲဒီး, အိၣ်ဖျဲၣ်လံ, အိၣ်ဖျဲၣ်လံ, အပိာ်ခွါဖိလီၤ. အံမ့ၤမုၣ်သ့ၣ်တဖၣ်အံၤ အသူၣ်ခုသးခုဒီးအမိၢ်နၤအံၤသ့ၣ်န့ၣ်နီၤ, ကျ့လီၤဝဲဒၣ်အဖိဂီၤက့လ့တဘျီဒီး သူၣ်ခုသးခုဝဲဒၣ်ဒိၣ်မးနီၤ. ဘၣ်ဆၣ်သနာ်က့ လၢတဖျးမဲာ်အတီၢ်ပူၤန့ၣ်, အံမ့ၤမုၣ်တဂၤ ဒီးအပျဲၢ်ခံဂၤအံၤ ကွၢ်လီၤသးမဲာ်ဘျီဒုန့ၣ်နီၤ, အဝဲသ့ၣ်နံၤခူသူၣ်ထီၣ်ဝဲဒၣ်ဒီး နံၤကမှံထီၣ်ဝဲဒၣ်န့ၣ်လီၤ. မၤကဒီးတကၠိၢ်ဖိဘျီဒုန့ၣ်နီၤ, အံမ့ၤမုၣ်လၢဒုးအိၣ်ဖျဲၣ်ပှၤဖိတဂၤအံၤနီၤ, အခိၣ်သၣ်ဃံဟဲတဲာ်ထီၣ်, sorry, အကိာ်ဘိဟဲတဲာ်ထီၣ်ဒီးနီၤ, အခိၣ်သၣ်ဃံန့ၣ်ဖျိးထီၣ်လၢတၢ်ချၢ တထံၣ်ဃီန့ၣ်နီၤ, ဒီးအပှ့ၤဒီးကဖုလီၤကကၠိၣ်လီၤကစဲၤ, ဒီးလၢအပျဲၢ်ခံဂၤန့ၣ်နာ်က့သ့ၣ်န့ၣ်နီၤ, အကိာ်ဘိတဲာ်ထီၣ်ကပီၤထီၣ်တထံၣ်ဃီန့ၣ်နီၤ, အကိာ်ဘိန့ၣ်, sorry, အခိၣ်သၣ်ဃံန့ၣ်ဖျိးလၢတၢ်ဖီခိၣ်တထံၣ်ဃီန့ၣ်နီၤ, လီၤကကၠိၣ်လီၤကစဲၤဒီးအပှ့ၤဒီးကဖု လီၤဒုန့ၣ်နီၤ, တၢ်ခိၣ်သၣ်ဃံသၢဖျၢၣ်အံၤန့ၣ် နံၤထီၣ်ဝဲဒၣ်လၢဟါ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 လၢလီၤပျံၤလီၤဖုးလီၤဒုန့ၣ်နီၤ, ယူၤဘိးလီၤဝဲဒၣ်လၢ ဖိသၣ်အိၣ်ဖျဲၣ်လီၤသီဂီၤက့လ့အအိၣ်န့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ, တၢ်ခိၣ်သၣ်ဃံသၢဖျၢၣ်အံၤန့ၣ် ယူၤလီၤဝဲဒၣ်တထံၣ်ဃီန့ၣ်နီၤ, ကအီၣ်ဝဲဒၣ်ဖိသၣ်န့ၣ်လီၤ. လၢအါထီၣ်ကိာ်ပူၤလၢကအီၣ်လီၤဝဲဒၣ်ဖိသၣ်တထံၣ်ဃီန့ၣ်နီၤ, လံာ်က့သၢက့အံၤ ဟဲယူၤဃီၤဝဲဒၣ်လၢအဝဲသ့ၣ်အိၣ်ဒီး လံာ်က့သၢက့အံၤန့ၣ် ဟဲယူၤနုာ်လီၤဝဲဒၣ်လၢတၢ်နါမုၣ်အခိၣ်သၣ်ဃံသၢဖျၢၣ်အံၤအကိာ်ပူၤတထံၣ်ဃီန့ၣ်လီၤ. တုၤလၢလံာ်က့သ့ၣ်တဖၣ်အံၤ အဟဲနုာ်လီၤလၢတၢ်နါမုၣ်သ့ၣ်တဖၣ်အကိာ်ပူၤဝံၤဘျီဒုန့ၣ်နီၤ, တၢ်နါမုၣ်အခိၣ်သၣ်ဃံသၢဖျၢၣ်အံၤန့ၣ် လီၤဂာ်ဒ်သိးဒီး ဘၣ်သးကိးဟီဧါ မ့ၢ်အဘၣ်သးကဆဲဟီဧါမ့ၢ်နီၤ, မ့ၢ်အထၢတလၢဟီဧါ, အမဲာ်အနါသ့ၣ်တမုာ်လၢၤဘၣ်နီၤ. မၤသးဒ်သိးဒီး ပကတဲယလဲၣ် တၢ်ဘၣ်အီၤတမံၤမံၤနီၤ, ဖဲန့ၣ်ဂံၤဂုာ်ခိၣ်ထံၣ်ဃီန့ၣ်နီၤ, တၢ်နါမုၣ်ခိၣ်သၣ်ဃံသၢဖျၢၣ်အံၤန့ၣ် ကိးပသူကိးပတီၤထီၣ်ဘျီဒုန့ၣ် ဆဲးဝံၤဆဲးဝးထီၣ်အကိာ်ပူၤ အါထီၣ်အကိာ်ပူၤတထံၣ်ဃီန့ၣ်နီၤ. အိၣ်တကၠိၢ်ဖိဘျီဒုန့ၣ် တၢ်နါမုၣ်အခိၣ်သၣ်ဃံသ့ၣ်တဖၣ်အံၤ ပိၢ်ဖးထီၣ်ဝဲဒၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် ဖုးမးဖုး ဖုးမးဖုးဒီး လီၤဘျဲးလီၤကရဲဝဲဒၣ်ခဲလၢာ်န့ၣ်လီၤနီၤ. တုၤလၢတၢ်နါမုၣ်အခိၣ်သၣ်ဃံသၢဖျၢၣ်လၢာ်အံၤ ပိၢ်ဖးလီၤဘျဲးလီၤကရဲလၢာ်ဘျီဒုန့ၣ်နီၤ, ပှၤအိၣ်လၢတၢ်ခံးကျါတဂၤ ပာ်ဖှိၣ်ဃာ်အစုလၢအလီၢ်ခံဒီး ဝံဃာ်ဝဲဒၣ်ထၢၣ်ဝါဝါတဖျၢၣ် ဘျီဒုန့ၣ်နီၤ, အသီၣ်ဃာ်ဝဲဒၣ်ဒီးအဆ့ကၤဝါဝါ အထဲဝါဝါ, မ့မ့ၢ်လၢအခိၣ်သၣ်ဃံဆူၣ်အီၤဒုန့ၣ် ကၢကဘိၣ်ထီၣ်ဃာ်ဝဲဒၣ်လၢအခိၣ်ဒိးသၣ်လိၤဒီး လ့ၤဝဲဒၣ်ဒီးဖဲနးတဘိဒီး ဟဲဃီၤဝဲဒၣ်ကယီကယီန့ၣ်လီၤ. မ့မ့ၢ်လၢပှၤမိၢ်ဒၢလၢအိၣ်ဖျဲၣ်လီၤဖိတဂၤအံၤဟီဒုန့ၣ်နီၤ, ခီဖျိလၢအထံၣ်ဘၣ်တၢ်သ့ၣ်တဖၣ်အံၤအဃိသတးဒီးနီၤ, အသွံၣ်သ့ၣ်ထီၣ်ခိၣ်လၢာ်လံ. ဖဲန့ၣ်နီၤ, သရၣ်တဂၤအံၤ, သရၣ်လၢအသီၣ်တၢ်ကူတၢ်သိးဝါ, အဝံထၢၣ်ဝါတဂၤအံၤန့ၣ် ဟဲဆ့ၣ်နီၤဝဲဒၣ်လၢပှၤမိၢ်ဒၢကပၤဒီး ထုကဖၣ်သးကမဲာ်သးကမီၤထီၣ်တၢ်ဘျီဒုန့ၣ်နီၤ, ဟံးန့ၢ်ဝဲဒၣ်ထံခွးတခွးဒီး ဆွံလီၤဝဲဒၣ်လံာ်တက့ၢ်လၢထံတခွးအံၤပူၤဘျီဒုန့ၣ်, အဝဲဒုးအီလီၤဝဲဒၣ်ပှၤမိၢ်ဒၢလၢအသးပ့ၤနီၣ်သးတဂၤအံၤန့ၣ်လီၤ. ပှၤလၢအကူသီၣ်တၢ်ဝါဒီး ဆူၣ်ထီၣ်ဃာ်ခိၣ်ဘိလၢအခိၣ်ဒိးသၣ်လိၤတဂၤအံၤနီၤ, ဒုးအီလီၤဝဲဒၣ်ပှၤမိၢ်ဒၢတဂၤအံၤထံဝံၤဘျီဒုန့ၣ်နီၤ, ဟးထီၣ်ကွံာ်ဝဲဒၣ်ဖဲန့ၣ် ကယီကယီကယီဒီး နုာ်လီၤဝဲဒၣ်လၢတၢ်ခံးအကျါဒီး လီၤမၢ်ကွံာ်ဝဲဒၣ်န့ၣ်လီၤ. အိၣ်တကၠိၢ်ဘျီဒုန့ၣ်နီၤ, ပှၤလၢအလဲၤပှ့ၤတၢ်တဂၤမ့ၢ်နီၤ, sorry, ပှၤမိၢ်ဒၢလၢအလဲၤပှ့ၤတၢ်, sorry, ပှၤမိၢ်ဒၢဝဲလဲၣ်နီၤ, ပှၤမိၢ်ဒၢအဝၤလၢအလဲၤဃုပှ့ၤတၢ်တဂၤအံၤန့ၣ်နီၤ, ဟးက့ၤတုၤဝဲဒၣ်တထံၣ်ဃီဒီး ဟးက့ၤထံၣ်ဘၣ်ဝဲဒၣ်အဖိဂီၤက့လ့ဟီၣ်သီၣ်ငွဲငွဲငွဲဒီး အမါန့ၣ်နီၤ အတၢ်ကၠီၣ်ထီၣ်မဲာ်ဒီးအတၢ်ဟူးထီၣ်လံနီၤ, ဟးကွၢ်တၢ်လၢအံၤလၢန့ၣ်လံ. တၢ်လီၤတိၢ်လီၤဆီတခါအီၤဒုန့ၣ်နီၤ, လၢအမါခီၣ်ထံးမ့ၢ်နီၤ, လၢအဖိကပီၤကပၤန့ၣ် အိၣ်ဝဲဒၣ်ထဲတၢ်သွံၣ်တၢ်သွ့မ့ၢ်ပှၤပှ့ၤအက့ဟီမ့ၢ်နီၤ, မ့ၢ်ပှၤကဖုအက့အခီသ့ၣ်ဧါမ့ၢ်နီၤ, ဘၣ်အၢဘၣ်သီဖဲန့ၣ်ကယၢ်ပာ်န့ၣ်လီၤ. ဒီးမ့ၢ်လၢတၢ်ပၢ်အံၤဟီဒုန့ၣ်နီၤ ပှဲၤဒီးတၢ်သူၣ်ခုသးခုဒီး ဟးက့ၤကၠီၤထီၣ်ဝဲဒၣ်အဖိဒီး ဆ့ၣ်နီၤဝဲဒၣ်လၢအမါကပၤလီၤဒုန့ၣ်နီၤ အဲၣ်ဂၢ်ဝဲဒၣ်အဖိတထံၣ်ထံၣ် အမါတထံၣ်ထံၣ်ဒီးနီၤ တၢ်တဲပူၤတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. ပှၤကွဲးလံာ်ဖိတဂၤအံၤန့ၣ် သံကွၢ်ဝဲဒၣ် ပှၤလၢအသီးဆ့ကၤဝါဒီး ဝံဒီးထၢၣ်ဝါဒီး အလံာ်ဒီးဖဲနၤဒီး အဆူၣ်ထီၣ်ခိၣ်ဘိလၢအခိၣ်ဒိသၣ်လိၤတဂၤအံၤ မ့ၢ်မတဂၤလဲၣ်နီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤလီၤတံၢ်လံနီၤ. ဒီးလၢတၢ်တဲဖိတယုၢ်အံၤပူၤန့ၣ်နီၤ ယက့ၤတဲက့ၤလၢပှၤကညီကျိာ်အံၤန့ၣ် လီၤတိၢ်လီၤတဲာ်မ့ၢ်အိၣ်, အကမူးကမၣ်မ့ၢ်အိၣ်, ဒီးတၢ်တဲဖိသ့ၣ်တဖၣ်သီၣ်တဆှဲဘၣ်မ့ၢ်အိၣ်, ဒီးတကၠီၤဘုးလီၤအသးဘၣ်သ့ၣ်န့ၣ်မ့ၢ်အိၣ်န့ၣ်နီၤ ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ အိၣ်ဆူၣ်အိၣ်ချ့ သူၣ်ခုသးခု သူၣ်ဖှံသးညီ တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢမုာ်.